အဆိန့ၣ်စံးဘျုးဘၣ်ကစၢ်ယွၤဒိၣ်မး လၢန့ၢ်ဘၣ်ဒီးတၢ်ဆၢကတီၢ်မုၢ်နံၤအသီတဂီၤ, လၢန့ၢ်ဘၣ်ဒံးမုၢ်နံၤဃံလၤအသီတနံၤ, ကစၢ်ယွၤပာ်မူပှၤတနံၤညါအံၤ မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပမူဘၣ်တနံၤဒီးတနံၤန့ၣ် ပဘၣ်စံးဘျုးကစၢ်ယွၤ ပသးသမူမ့ၢ်ဟးထီၣ်ဘျီဒုန့ၣ် ပတစံးဘျုးဘၣ်ကစၢ်ယွၤလၢၤဘၣ်. ပတဆိၣ်ဂ့ၤဘၣ်တၢ်လၢၤဘၣ်. ပတဆိၣ်ဂ့ၤဘၣ်ပဟံၣ်ဖိဃီဖိလၢၤဘၣ်. ပတဃ့ဘါထုကဖၣ်န့ၢ်ဘၣ်တၢ်လၢပှၤဂီၢ်လၢၤဘၣ်. ဖဲပအိၣ်မူဒံးတနံၤညါအံၤ ပဘါထုကဖၣ်န့ၢ်တၢ်လၢပှၤဂီၢ်သ့ဒံး, ပဆိၣ်ဂ့ၤပှၤအဂၤသ့ဒံး, ပဆိၣ်ဂ့ၤပဟံၣ်ဖိဃီဖိသ့ဒံး, ပစံးဘျုးကစၢ်ယွၤသ့ဒံး, ပမၤလၤကပီၤကစၢ်ယွၤသ့ဒံး. ဒီပုၢ်ဝဲၢ်, ကစၢ်ယွၤန့ၣ် အတအဲၣ်ဒိးဆံးအါစှၤတၢ်ဘၣ်. ကစၢ်ယွၤအဲၣ်တၢ်ဒ်သိးသိးလီၤ. နၤဒီးယၤန့ၣ် ပဘၣ်မၤလၤကပီၤကစၢ်ယွၤလီၤ. ကစၢ်ယွၤအစုတၢ်ဘၣ်တ့ခဲလၢာ်န့ၣ် လံာ်စီဆှံတဲဒၣ် ကဘၣ်မၤလၤကပီၤကစၢ်ယွၤလီၤ. နၤဒီးယၤ ပတၢ်ဂ့ၤတၢ်ဝါတအိၣ်နီတမံၤဘၣ်. ကစၢ်ယွၤဂ့ၤဝဲတခီတၢၤလီၤ. နၤဒီးယၤန့ၣ် ပမ့ၢ်ဒၣ်ကစၢ်ယွၤအစုတၢ်ဘၣ်တ့လီၤ. ပလုၢ်ပပှ့ၤဒ်သိးလိာ်သးလီၤ. ပလုၢ်ပပှ့ၤတဒိးဆံးအါစှၤလိာ်သးဘၣ်. ကစၢ်ယွၤန့ၣ် အဝဲတပာ်ထီၣ်ထီပှၤတဂၤဒီး အကဆီၣ်လီၤပှၤတဂၤတမ့ၢ်ဘၣ်. ပှၤလၢအသန့ၤသးလၢကစၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ ဒီပုၢ်ဝဲၢ်. ဒီပုၢ်ဝဲၢ်တနံၤညါအံၤ ယအဲၣ်ဒိးဟဲဟ့ၣ်ဂံၢ်ဘါနၤ ကစၢ်ယွၤအကလုၢ်ကထါလၢတၢ်မ့ၢ်တၢ်တီ. ဖဲပအိၣ်မူအခါ ပကဘၣ်ကတဲာ်ကတီၤပသး. ဖဲပအိၣ်မူအခါ ပကဘၣ်မုၢ်လၢ်တၢ်လၢကစၢ်ယွၤ. ဖဲပအိၣ်မူအခါ ပကဘၣ်တဲဖျါထီၣ်ကစၢ်ယွၤအတၢ်မၤဂ့ၤမၤဝါ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ်. နၤဒီးယၤ မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် ပတုၤလၢတၢ်ဟးဂီၤ, ပတုၤလၢတၢ်သံပူၤလံ. 2022 န့ၣ် ပှၤသံဒီဒူၣ်, နၤဒီးယၤတပာ်ဒံးဘၣ်. ကစၢ်ယွၤဒုးခီဖျိပှၤ ပတၢ်အိၣ်မူလၢ 2023 ဒံး. စံးဘျုးကစၢ်ယွၤ. ဒီပုၢ်ဝဲၢ် တၢ်လၢယကဟ့ၣ်ဂံၢ်ဟ့ၣ်ဘါနၤတနံၤညါန့ၣ် အိၣ်ကတဲာ်ကတီၤနသး. ပကကွၢ်လံာ်စီဆှံဖဲ လံာ်မးသဲအဆၢဒိၣ် 24 အဆၢဖိ 35 န့ၣ်တဲဒၣ်, မူခိၣ်ဒီးဟီၣ်ခိၣ်အံၤ ကဒံကွံာ်ဒံဖျိးဝံၤလီၤ. မ့မ့ၢ်ယကလုၢ်ကထါအံၤ တဒံကွံာ်ဝဲဘၣ်, တဒံကွံာ်ဝဲဘၣ်. ကစၢ်ယွၤကလုၢ်ကထါတဲဒၣ် မ့မ့ၢ် မူခိၣ်ဒီးဟီၣ်ခိၣ်အံၤန့ၣ် ကဒံကွံာ်လီၤ. ကဒံဖုးဒံဖျိးကွံာ်ဝဲလီၤ. မ့မ့ၢ်ယကလုၢ်ကထါအံၤ တဒံကွံာ်ဝဲဘၣ်. ကစၢ်ယွၤကလုၢ်ကထါန့ၣ် လံာ်စီဆှံတဲဒၣ် အ့ၣ်ဒိၣ်နီၣ်န့ၢ်ဃဲၤတဘ့ၣ်လၢအကနၣ်အ့ၣ် ဒ်အကနၣ်အ့ၣ်ခံခီလၢာ်တဲဒၣ်, ကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်တၢ်ကပီၤ, မ့ၢ်ဝဲဒၣ် ပကတီၤသဃီၤ, ဖဲလၢပဘၣ်တၢ်ကီတၢ်ခဲန့ၣ် ပသူအီၤသ့လီၤ. ကစၢ်ယွၤကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီ, ကစၢ်ယွၤကလုၢ်ကထါန့ၣ် မၤစၢၤနၤသ့လီၤ ဒီပုၢ်ဝဲၢ်. ကစၢ်ယွၤကလုၢ်ကထါန့ၣ်မူဝဲလီၤ. ဆူမဲာ်ညါန့ၣ် ပကကွၢ် 44 န့ၣ် မးသဲ ဆၢဒိၣ် 24 ဆၢဖိ 44 န့ၣ်, မၤသးဒ်န့ၣ်ဒီးအိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. နၤဒီးယၤန့ၣ် ပကဘၣ်အိၣ်ကတဲာ်ကတီၤသး. နၣ်ရံၣ်လၢကစၢ်ယ့ၣ်ၡူးခရံာ်ဟဲက့ၤ ပတသ့ၣ်ညါဘၣ်. တၢ်ဆၢကတီၢ်ဖဲလဲၣ်, ခဲမုၢ်ဆ့ၣ်ဧါ, ခဲဂီၤကိးဧါ, ခဲမဟါ, ကဟဲက့ၤခါအံၤဧါ, ပတသ့ၣ်ညါဘၣ်. အိၣ်ကတဲာ်ကတီၤသး ဒီပုၢ်ဝဲၢ်. အိၣ်ကတဲာ်ကတီၤသး, မုၢ်လၢ်တၢ်လၢကစၢ်ယွၤ, မုၢ်လၢ်လၢတၢ်ကိးလၢကစၢ်ယ့ၣ်ၡူးခရံာ်ဟဲက့ၤကိးပှၤကညီန့ၣ် နကပာ်လၢပှၤအကျါ. ယနာ်လၢ သုကပာ်ကိးဂၤဒဲးလီၤ. ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤကိးပှၤကညီန့ၣ် ရိမ့ၤ 10:13 န့ၣ် တဲဒၣ်လၢ အဂ့ၢ်ဒ်အံၤ, ကယဲၢ်ပှၤလၢကိးထီၣ်ကစၢ်မံၤန့ၣ် တုၤလၢတၢ်အုၣ်က့ၤခီၣ်က့ၤလီၤ. ကိးထီၣ်ကစၢ်မံၤ ဒီပုၢ်ဝဲၢ်, အိၣ်ကတဲာ်ကတီၤသးကိးထီၣ်ကစၢ်မံၤ. ပကကွၢ်လၢ 38 န့ၣ်တဲဒၣ်, ဘၣ်ဆၣ်ဒီးတၢ်လၢမုၢ်နံၤအဝဲန့ၣ်, ဒီးနၣ်ရံၣ်အဝဲန့ၣ်တဲဒၣ်, ပှၤတသ့ၣ်ညါနီတဂၤဘၣ်. မူခိၣ်ကလူးတဖၣ်တသ့ၣ်ညါဘၣ်ဝဲဘၣ်, သ့ၣ်ညါထဲပၢ်အိၣ်လၢမူခိၣ်တဂၤဧိၤလီၤ. တဲဒၣ်မုၢ်နံၤအဝဲန့ၣ်ဒီးနၣ်ရံၣ်အဝဲန့ၣ် ဖဲလၢကစၢ်ယ့ၣ်ၡူးခရံာ်ကဟဲက့ၤန့ၣ် ပှၤတသ့ၣ်ညါနီတဂၤဘၣ်. တုၤဒၣ်လဲာ်မူခိၣ်ကလူးန့ၣ် တသ့ၣ်ညါဘၣ် ကစၢ်ယ့ၣ်ၡူးခရံာ်ကဟဲက့ၤန့ၣ်. တဲဒၣ် ပှၤလၢသ့ၣ်ညါန့ၣ် မ့ၢ်ပၢ်အိၣ်လၢမူခိၣ်တဂၤဧိၤလီၤ. ပှၤလၢ ကစၢ်ယ့ၣ်ၡူးခရံာ်ကဟဲက့ၤန့ၣ် ပှၤလၢသ့ၣ်ညါန့ၣ်မ့ၢ်ဒၣ်ပၢ်ကစၢ်ယွၤတဂၤလီၤ. မူခိၣ်ကလူးမးတသ့ၣ်ညါဘၣ်. တဲဒၣ်နၣ်ရံၣ်အဝဲန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤန့ၣ်တဲဒၣ်, ဒီးဆူမဲာ်ညါန့ၣ်တဲဒၣ် 40 ဒီး 41 န့ၣ်, တုၤနုၤတစု ပိာ်ခွါကအိၣ်ဝဲလၢစံာ်ပူၤခံဂၤန့ၣ် တဲဒၣ်, ကဟံးထီၣ်န့ၢ်တဂၤ, ဒီးကပာ်လီၤတဲာ်အဝဲတဂၤလီၤ. ပအိၣ်လၢစံာ်ပူၤခံဂၤ တဲဒၣ်ပိာ်ခွါန့ၣ်, ဖဲကစၢ်ယ့ၣ်ၡူးခရံာ်ဟဲက့ၤန့ၣ် ကစၢ်ယ့ၣ်ၡူးခရံာ်ကဟံးန့ၢ်တဂၤလီၤ. အဒိန့ၣ်ဟံၣ်ဖိဃီဖိယဲၢ်ဂၤ ကစၢ်ယ့ၣ်ၡူးခရံာ်ဟဲက့ၤလီၤကိးဝဲညီန့ၣ် ကပာ်ပှဲၤဂၤလဲၣ် ပတသ့ၣ်ညါဘၣ်. ပှၤလၢအမၤလၤကပီၤကစၢ်ယွၤ ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ယဲၢ်ဂၤဒီး ကပာ်ယဲၢ်ဂၤလၢာ်လီၤ. အဒိ ပှၤလၢအတနာ်ကစၢ်ယ့ၣ်ၡူးခရံာ်ဘၣ်အဒိ, နဟံၣ်ပူၤပှၤနာ်ကစၢ်ယ့ၣ်ၡူးခရံာ်မ့ၢ်အိၣ်ခံဂၤ, ပှၤခံဂၤန့ၣ်လီၤ ကစၢ်ယ့ၣ်ၡူးခရံာ်, ပှၤကစိာ်တၢ်စိာ်သမူကစိာ်ထီၣ် အဝဲသၢဂၤန့ၣ်ကအိၣ်တ့ၢ်လီၤ. ပှၤမ့ၢ်နာ်, နမ့ၢ်နာ်ယဲၢ်ဂၤဒီးနကထီၣ်ယဲၢ်ဂၤလီၤ. နဟံၣ်ဖိဃီဖိန့ၣ် ကစၢ်ယ့ၣ်ၡူးခရံာ်တစိာ်ထီၣ်ခဲလၢာ်ဘၣ်. ဘၣ်မနုၤလဲၣ် တဲဒၣ် ပအိၣ်လၢစံာ်ပူၤခံဂၤန့ၣ် ကဟံးန့ၢ်ဝဲတဂၤလီၤ. ဆူမဲာ်ညါန့ၣ် ပိာ်မုၣ်ဂုာ်ဆၢၣ်ခံဂၤန့ၣ် တၢ်ကဟံးန့ၢ်တဂၤဒီးပာ်လီၤတဲာ်အီၤတဂၤလီၤ. အကဲဝဲ, အဒိနဆွေနမျိုးတမျိုးန့ၣ် ကအိၣ်ပာ်လီၤဖဲအဂၤ 20 န့ၣ်, ကစၢ်ယွၤကဟံးန့ၢ်ပှဲၤဂၤလဲၣ်, ကစၢ်ယ့ၣ်ၡူးခရံာ်ကဟံးန့ၢ်ပှဲၤဂၤလဲၣ်, နတသ့ၣ်ညါဘၣ်. အဒိပှၤလဲၤဘါတၢ်လၢတြီၤပူၤဒီဒူၣ် တၢ်အိၣ်ဖှိၣ်ဖိယဲ တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ကမံးတံာ်ဒီဒူၣ်, ကစၢ်ယ့ၣ်ၡူးခရံာ်ဟဲက့ၤစိာ်ထီၣ်ပှၤညီတနံၤန့ၣ် ကစၢ်ယ့ၣ်ၡူးခရံာ်တစိာ်ထီၣ်ကိးဂၤဒဲးဘၣ်. အိၣ်တ့ၢ်လီၤ. ဘၣ်မနုၤလဲၣ် လံာ်စီဆှံပာ်ဖျါဒၣ်လၢတၢ်တဟံးန့ၢ်ခဲလၢာ်ဘၣ်. ပှၤလၢအနာ်ကစၢ်ယ့ၣ်ၡူးခရံာ်ဒူၣ်န့ၣ်လီၤ ကစၢ်ယ့ၣ်ၡူးခရံာ်စိာ်ထီၣ်. ပှၤလဲၤဘါယွၤလၢတြီၤ ပှၤတနာ်ကစၢ်ယ့ၣ်ၡူးခရံာ်ဘၣ်အိၣ်ဒီဒူၣ်. အဝဲန့ၣ်အနီၢ်ကီၢ်လီၤဒီပုၢ်ဝဲၢ်. ပှၤတနီၤနီၤလဲၤဘါယွၤန့ၣ်လၢလုၢ်လၢ်လီၤ. ကဲပှၤခရံာ်ဖိဒီး တနွံတဘျီဘၣ်လဲၤဘါတၢ်ဒီးလဲၤ. ပှၤမ့ၢ်တဲလၢကစၢ်ယ့ၣ်ၡူးခရံာ်ဒိးသံသးလၢထူၣ်စုညါလိၤန့ၣ် နဂီၢ်ပာ်လံ, နမ့ၢ်နာ်န့ၣ် တၢ်ဒဲးဘးဖျါလၢန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်မူထူယိာ်, ပှၤခရံာ်ဖိတနာ်ဘၣ်အိၣ်ဒီဒူၣ်. ပှၤလၢအနာ်တဖၣ်န့ၣ် တုၤလၢတၢ်အုၣ်က့ၤခီၣ်က့ၤလီၤ. ပှၤလၢတနာ်ဘၣ်ဒီး တန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. တၢ်စံၣ်ညီၣ်လၢအဂီၢ်အိၣ်ဝဲလီၤ. လံာ်မၤကူး 16 န့ၣ်, မၤကူး 16 ပူၤန့ၣ်, ပှၤလၢစူၢ်က့ၤနာ်က့ၤဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤ, ပှၤလၢတစူၢ်က့ၤနာ်က့ၤဘၣ်န့ၣ် တၢ်စံၣ်ညီၣ်အိၣ်လီၤ. ပှၤလၢတနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် တၢ်စံၣ်ညီၣ်အိၣ်လီၤ. ခီမ့ၢ် ကစၢ်ယ့ၣ်ၡူးခရံာ်ဟဲက့ၤကိးပှၤညီန့ၣ် ပှၤလၢအနာ်ရၢန့ၣ် ကစၢ်ယ့ၣ်ၡူးခရံာ်ကစိာ်ထီၣ်ခဲလၢာ်လီၤ. တဲဒၣ် 42 တဲ, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲန့ၣ် နၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ပကဘၣ်ဆိးသီဘါထုကဖၣ် ဖးကစၢ်ယွၤကလုၢ်ကထါ စံးထီၣ်ပတြၢၤကစၢ်ယွၤကလုၢ်ကထါ, ကစၢ်ယ့ၣ်ၡူးခရံာ်ကဟဲကိးပှၤနၣ်ရံၣ်ဖဲလဲၣ်ဖဲလဲၣ် ပတသ့ၣ်ညါဘၣ်. နၤဒီးယၤ ပကဘၣ်ကတဲာ်ကတီၤသးဒီပုၢ်ဝဲၢ် တၢ်ဆၢကတီၢ်လၢနဂီၢ်အိၣ်, တၢ်ဆၢကတီၢ်လၢယဂီၢ်အိၣ်လီၤ. အိၣ်ကတဲာ်ကတီၤသုသး, ဖဲလၢကစၢ်ယ့ၣ်ၡူးခရံာ် ဟဲက့ၤကိးပှၤ တၢ်စိာ်သီသမူထီၣ်အမုၢ်တနံၤန့ၣ်, ယနာ်လၢသုကပာ်ကိးဂၤဒဲးလီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ကဟဲက့ၤနၣ်ရံၣ်ဖဲလဲၣ် ပတသ့ၣ်ညါဘၣ်. မူခိၣ်ကလူးမးအိၣ်လၢမူခိၣ်န့ၣ်, အမးတသ့ၣ်ညါဘၣ်. မ့ၢ်ပှၤန့ၣ် ပကလဲၤသ့ၣ်ညါဒၣ်လဲာ်, ပဘၣ်ကတဲာ်ကတီၤပသး ဒီပုၢ်ဝဲၢ် ယနာ်သပှၢ်တၢၢ်လၢ ပှၤကိးဂၤဒဲးလၢအနာ်ကစၢ်ယ့ၣ်ၡူးခရံာ်န့ၣ် ဖဲလၢတၢ်စိာ်သမူထီၣ်အမုၢ်နံၤန့ၣ်, အဝဲန့ၣ်သုကပာ်ကိးဂၤဒဲးလီၤ. လံာ်စီဆှံပာ်ဖျါဒၣ် ပှၤလၢအတနာ်ဘၣ်ဒိၣ်ဒီးကဘၣ်အိၣ်လီၤတဲာ်လီၤ. ဘၣ်မနုၤတၢ်ဖဲ ပှၤခံဂၤန့ၣ် ကပာ်လီၤတဲာ်တဂၤဒဲးဒၣ်, ပှၤပိာ်မုၣ်ဂုာ်ဆၢဂုာ်ခံဂၤန့ၣ် ကပာ်လီၤတဲာ်တဂၤအဃိန့ၣ်, ဖံဖိဃီဖိန့ၣ် မ့ၢ်နာ်ကစၢ်ယ့ၣ်ၡူးခရံာ်ကိးဂၤဒဲးဒီး ကက့ၤထီၣ်ဘၣ်ကိးဂၤဒဲးလီၤ. မ့ၢ်နာ်ခံဂၤဒီး ကက့ၤထီၣ်ဘၣ်ခံဂၤလီၤ. အဝဲန့ၣ် လံာ်စီဆှံပာ်ဖျါလၢတၢ်မ့ၢ်တၢ်တီလီၤ. ဒီပုၢ်ဝဲၢ်, မ်ယွၤဆိၣ်ဂ့ၤက့ၤ အကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ. အၤမ့ၣ်.